ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, ယကတဲတ့ၢ်မးလၢ တၢ် တဂီၤညါအံၤမ့ၢ်နီၤ, တဂီၤညါအံၤ လၢ ဆၢကတီၢ်ဒီး နၣ်ရံၣ်ခဲအံၤမ့ၢ်နီၤ, ယကတဲတ့ၢ်မးလၢ ပတၢ်အိၣ်မူ ပတၢ်အိၣ်ဂဲၤ ဒီး ယအဲၣ်ဒိးဟဲပာ်သကိးလံာ်စီဆှံနၤဧၢ, ယအဲၣ်ဒိးဟဲပာ်သကိးလံာ်စီဆှံ ဘၣ်ဃးလၢ ပကတဲတ့ၢ်မး ပှၤသၢဂၤ, ပှၤသၢဂၤဟဲအိၣ်သကိးဝဲဒၣ်, ပကတဲမး ဟဲအိၣ်သကိး, ဟဲအိၣ်သကိးဝဲဒၣ်စီၤအၤဘြၤဟၣ်, တမ့ၢ်လၢစီၤအၤဘြၤလီၤဘၣ်နီၤ, ဟဲအိၣ်သကိးစီၤအၤဘြၤဟၣ်, စီၤအၤဘြၤဟၣ်, ဟဲသကိးစီၤအၤဘြၤဟၣ်လၢတၢ်ဂ့ၢ်မနုၤတမံၤလဲၣ်. ပကလဲၤကွၢ်ဖဲအံၤ ဟဲအိၣ်သကိးစီၤအၤဘြၤဟၣ်လၢတၢ်ဂ့ၢ်မနုၤတမံၤလဲၣ်. လၢပတၢ်အိၣ်မူပူၤန့ၣ် ပဆိကမိၣ်အီၤသ့စ့ၢ်ကီးလၢ ပသ့ၣ်ညါအီၤလီၤ. ပတၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီးန့ၣ် ပနၢ်ပၢၢ်စ့ၢ်ကီးလီၤ. လၢတၢ်ဂ့ၢ်အကလုာ်ကလုာ်ဖီခိၣ်န့ၣ် ပကြၢးဆိကမိၣ်တၢ်လၢ ကျဲသ့ၣ်တဖၣ်အိၣ်ဝဲအါမး. အခဲအံၤန့ၣ် ပကဆိကမိၣ်ပဲာ်ထံနီၤဖးလၢပတၢ်အိၣ်မူပူၤ, ကဲ, ပကလဲၤဖးကွၢ်ဘၣ်ဃးလၢ တၢ်ဟဲအိၣ်သကိးစီၤအၤဘြၤဟၣ်အဂ့ၢ်အကျိၤလီၤ. ဒီးယွၤလီၣ်ဖျါထီၣ်အသးလၢအမဲာ်ညါ ဖဲမံၤရ့းအသ့ၣ်ထိၣ်ဖး သ့ၣ်ထိၣ်ဖးလီၤ. ဒီးလၢမုၢ်ကိၢ်ထီၣ်န့ၣ် ဆ့ၣ်နီၤဝဲလၢဒဲအကျဲစၢၤ, ဒီးကျ့ၣ်ထီၣ်အမဲာ်, ဒီးကွၢ်ဝဲ, ဒီးကွၢ်ကွၢ်, ပှၤကညီသၢဂၤဆၢထၢၣ်လၢအဃၢၤလီၤ. ဒီးတုၤအထံၣ်ဘၣ်ဝဲဒီး ဃ့ၢ်ထီၣ်ဝဲလၢဒဲအကျဲစၢၤ ဒ်သိးအကသဂၢၢ်ထီၣ်အီၤလီၤ. ပကတဲတမးလၢ အထံၣ်ဝဲဒၣ်, အထံၣ်ဝဲဒၣ်ဒီး လဲၤသဂၢၢ်ဝဲ, လဲၤသဂၢၢ်ဝဲ, ဒီးပကတဲတမးထံၣ်ဘၣ်ဝဲ, ဒီးပကတဲတမးလၢအဝဲလဲၤသဂၢၢ်ဝဲ, ဝဲဃ့ၢ်ဝဲဒီးလဲၤသဂၢၢ်ဝဲလီၤ. ဒီးအဝဲတီၤလီၤကဒွံကျိၤလၢဟီၣ်ခိၣ်ဒီးစံးဝဲဒၣ်, ယကစၢ်ဧၢ, ယမ့ၢ်ဘၣ်ဘျုးလၢနမဲာ်ညါဒီး လဲၤပူၤကွံာ်လၢ်လၢနကုၢ်နပှၤအအိၣ်တဂ့ၤ. ယမ့ၢ်ဘၣ်ဘျုးလၢနမဲာ်ညါဒီး လဲၤပူၤကွံာ်လၢ်လၢနကုၢ်နပှၤအအိၣ်တဂ့ၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်စ့ၢ်ကီးတၢ်ဂ့ၢ်ဝဲလီၤ. ဒီး ပျဲပှၤဟဲစိာ်ထံတစဲး, ဒီးသ့ကွံာ်သုခီၣ်, ဒီးအိၣ်ဘှံးလၢ်လၢသ့ၣ်အဖီလာ်န့ၣ်တက့ၢ်. ဒီးမၢပှၤဟဲစိာ်ထံ, ဒီးအိၣ်ဘှံးလၢ ကျဲစၢးဖီလာ် တဲဒၣ်နီၤ, အဲၣ်ဒိးဝဲ တဲဝဲဒၣ်ဒ်န့ၣ်. လၢတၢ်န့ၣ်အဃိသတးဒီး ဒီးပကတဲဖဲန့ၣ်ဒီး အဝဲဒီးဟဲအိၣ်ဘှံးလၢသ့ၣ်ထိၣ်ဖးအဖီလာ်န့ၣ်တက့ၢ်. ဒီးကယဲၢ် ဒီးယကဟဲစိာ်ခိၣ်တကုာ်, ဒီးမၤမုာ်ထီၣ်က့ၤသုသးတက့ၢ်. စီၤအၤဘြၤဟၣ်မၤဝဲဒၣ်တၢ်ဖံးတၢ်မၤတခါအံၤ မ့ၢ်ဘၣ်တဲန့ၣ် လီၤလိၢ်လီၤလးဒိၣ်မးနီၤ, ကိးဝဲ, ဒီးသ့ကွံာ်အခီၣ်, ဒီးဟဲစိာ်စ့ၢ်ကီးခိၣ်, ဒီးဒ်သိးဒီးကမၤမုာ်ထီၣ်ဝဲဒၣ် ပှၤသၢဂၤအံၤလီၤ. ပှၤသၢဂၤအတၢ်တိာ်ပာ်န့ၣ် လၢမနုၤအဃိလဲၣ်လၢပတသ့ၣ်ညါဘၣ်. အဝဲဟဲဒီးဟဲကွၢ်တၢ်, ဒီးပကတဲတမး ဟဲကွၢ်တၢ်မ့ၢ်နီၤ, ဟဲကွၢ်တၢ်အိၣ်သးသ့ၣ်တဖၣ်. ဖဲအံၤဒီးပကတဲတမးလၢ လၢခံက့ၤဒီးသုကလဲၤဘၣ်ဒံးတၢ်လီၤ. အဂ့ၢ်ဒ်အံၤ, မ့ၢ်သုလဲၤလၢဆူသုကုၢ်သုပှၤအအိၣ် အအိၣ်လၢလဲၣ်, အအိၣ်လံလီၤ. ဒီးစံးဝဲဒၣ်, ဒ်န့ၣ်အသိး, မၤဒ် နစံးတၢ်အသိးန့ၣ်တက့ၢ်. ဒီးအဝဲသ့ၣ်တဲဝဲဒၣ်ဒ်လဲၣ်နီၤ, ကဲဂ့ၤလံ မ့မ့ၢ်ဒ်န့ၣ်နီၤ, မၤဒ်သိး မၤဒ်သိး နတဲအသိးမ့ၢ်နီၤ, မၤဒ်သိးနတဲအသိး, ကဲ လၢတၢ်န့ၣ်အဃိတၢ်ဒီး လၢနတၢ်န့ၣ်အဃိ တၢ်ဟ့ၣ်လီၤအခွဲးအယာ်ဘျီန့ၣ် စီၤအၤဘြၤဟၣ် က့ၤချုးသတံၢ်ဆူဒဲပူၤ ဆူနီၢ်စၤရါ, တကိးလၢနီၢ်စၤရါလီၤမ့ၢ်နီၤ, ခဲအံၤကိးဝဲဒၣ်နီၢ်စၤရါအအိၣ်, ဒီးစံးဝဲဒၣ် ကတဲာ်ကတီၤန့ၢ်ကိးကမူၣ်သၢစ့းအါချ့ချ့ စံအီၤ, စံအီၤ, ဒီးမၤကိၣ်ဒီးဒီဘ့ၣ်တဖၣ်လၢ ဖးကပူၤအဖီခိၣ်န့ၣ်တက့ၢ်. အဝဲလဲၤစံၣ်ဝဲဒၣ် မၢအမါနီၢ်စၤရါမၤကိၣ် အဝဲန့ၣ် ဒီးစီၤအၤဘြၤဟံးဃ့ၢ်ဆူဂီၤဖံးတဖုအအိၣ်ဒီးမၤန့ၢ်ဂီၤဖံးဖိလၢအညါစၢ်, လဲၤဟံးန့ၢ်ဝဲဒၣ်ဂီၤဖံးဖိလၢအညါစၢ်, အညါစၢ်ဒီးပကနဲမး ဒီးဂ့ၤဝဲတဒု, ဒီးဟ့ၣ်လီၤလၢ ဖိသၣ်ခွါတဂၤ, ဖိသၣ်ခွါတဂၤ, ဒီးအဝဲဒၣ်ကတဲာ်ကတီၤအီၤချ့သတံၢ်လီၤ. ဒီးဟံးန့ၢ်တၢ်နုၢ်ထံလီၤသကၤ, ဒီးတၢ်နုၢ်ထံ, ဒီးဂီၤဖံးဖိလၢအကတဲာ်ကတီၤတ့ၢ်န့ၣ်, ဒီးပာ်ဝဲ, ပာ်လီၤဝဲလၢအဝဲသ့ၣ်, ပာ်လီၤဝဲလၢအဝဲသ့ၣ် လၢတၢ်န့ၣ်အဃိတၢ်ဒီးန့ၣ် ပာ်လီၤဝဲအဝဲသ့ၣ် ပာ်လီၤဝဲလၢအဝဲသ့ၣ် ပကတဲမးနီၤ, ဒီး ဖိသၣ်ခွါလၢကတဲာ်ကတီၤတ့ၢ်န့ၣ် ဒီးပာ်လီၤဝဲလၢအဝဲသ့ၣ်အမဲာ်ညါ, ဒီးဆၢထၢၣ်အကစၢ်ဒၣ်ဝဲလၢအဃၢၤလၢသ့ၣ်အဖီလာ်, ဒီးအဝဲသ့ၣ်အီၣ်တၢ်လီၤ. ဒီးအဝဲသ့ၣ်အီၣ်တၢ်, ဒီးအဝဲသ့ၣ်အီၣ်တၢ်မးနီၤ ဖဲန့ၣ်န့ၣ်, ဒီးစံးဘၣ်အီၤ, နမါနီၢ်စၤရါန့ၣ် မ့ၢ်အိၣ်ဖဲလဲၣ်. အဝဲသ့ၣ်သံကွၢ် နမါနီၢ်စၤရါန့ၣ်အိၣ်ဖဲလဲၣ်, အိၣ်ဖဲလဲၣ်. ဒီးစံးဝဲဒၣ် ကွၢ်ကွၢ်, အိၣ်ဝဲလၢဒဲပူၤလီၤ. ဒီးစံးဝဲဒၣ်, တၢ်ဆၢက့ၤအကတီၢ်န့ၣ် ယကဟဲက့ၤဆူနအိၣ်သပှၢ်ကတၢၢ်, ဒီးကွၢ်ကွၢ်, နမါနီၢ်စၤရါကအိၣ်ဒီးအဖိခွါလီၤ. ဖိခွါဒီး ဖိခွါလီၤ. ဒီးနီၢ်စၤရါနၢ်ဟူဝဲလၢဒဲအကျဲစၢၤအိၣ်ဝဲအချၢဃံန့ၣ်လီၤ. ဒီးစီၤအၤဘြၤဒီးနီၢ်စၤရါ အသးပှၢ်တံၢ်, ဒီးလဲၤတံၢ်လၢနံၣ်တဖၣ်အကျါလီၤ. အဝဲသ့ၣ်သးပှၢ် ဒီးလဲၤဝဲဒၣ်လၢနံၣ်အကျါ နံၣ်အကျါ, ကတဲနီၤမး, ဒီးတကဲထီၣ်လၢၤဘၣ်, ဒီးနီၢ်စၤရါဒ်ပိာ်မုၣ်အကလုာ်အလုၢ်အလၢ်အသိးန့ၣ်ဘၣ်. ဒီးနီၢ်စၤရါနံၤဘၣ်ဝဲလၢအသးကံၢ်ပူၤ, ဒီးစံးဝဲဒၣ်, ယသးပှၢ်တံၢ်အလီၢ်ခံန့ၣ် ယကအိၣ်ဒီးတၢ်မုၢ်လၢ်စ့ၢ်ကီးဧါ. ယသးပှၢ်တံၢ်အလီၢ်ခံန့ၣ် ယကအိၣ်ဒီးတၢ်မုၢ်လၢ်စ့ၢ်ကီးဧါ. ပကတဲမး ကသူၣ်ခုသးခုဒီးအဖိမ့ၢ်နီၤ ကအိၣ်ဧါ, အဲၣ်ဒိးတဲဝဲန့ၣ်နီၤ, ကအိၣ်ဧါ. လၢတၢ်န့ၣ်အဃိတၢ်ဒီးန့ၣ် ဖဲအံၤန့ၣ် အဝဲ ပကတဲတ့ၢ်မးလၢ အဝဲလဲၤကဒီးဝဲတၢ်တမံၤနီၤ ကအိၣ်ဧါ. ဒီးအကစၢ်န့ၣ်သးပှၢ်တံၢ်လီၤ. လၢတၢ်န့ၣ်အဃိတၢ်ဒီး အကစၢ်န့ၣ်သးပှၢ်တံၢ်လီၤ. ပကတဲတ့ၢ်မး တၢ်ဂ့ၢ်သ့ၣ်တဖၣ်အံၤ သးပှၢ်တံၢ်လီၤ. ဒီးယွၤစံးဘၣ်စီၤအၤဘြၤဟၣ်, နီၢ်စၤရါနံၤဝဲ, ကစၢ်ယွၤသ့ၣ်ညါဝဲ, ပနံၤဧါ ပအ့ဧါ ပဟီၣ်ဧါ, နံၤဝဲ, ဒီး စံး ယသးပှၢ်တံၢ်, အဝဲနံၤဝဲ, ဒီးအဝဲတဲဝဲဒၣ်လၢ သးသးပှၢ်တံၢ်လံလီၤ. ဒီးယကဆံးစၢ်န့ၢ်ယဖိခွါသပှၢ်တၢၢ်ဧါ. အဝဲဆိကမိၣ်လီၤသးလၢ ကဆံးစၢ်န့ၢ်ဖိခွါ မ့ၢ်သပှၢ်မ့ၢ်ဧါ, န့ၣ်ဘၣ်မနုၤလဲၣ်. အဝဲဆိကမိၣ်လီၤသး တၢ်ကီကဲၣ်ဆိးအိၣ်ဝဲဒီးယွၤတမံၤမံၤဧါ. တၢ်ကီကဲၣ်ဆိးအိၣ်ဝဲဒီးယွၤတမံၤမံၤဧါ. တုၤအဆၢကတီၢ်ဘၣ်ဒီး ယကဟဲက့ၤဆူနအိၣ်ဖဲတၢ်ဆၢက့ၤအကတီၢ်, ဒီးနီၢ်စၤရါကအိၣ်ဒီးအဖိခွါလီၤ. အတၢ်ဆၢက့ၤကတီၢ်န့ၣ် နီၢ်စၤရါန့ၣ်ကအိၣ်ဒီးအဖိခွါနီၤ တဲဒၣ်နီၤ, တဲဝဲဒၣ်ဒ်န့ၣ်လီၤ. ဒီးနီၢ်စၤရါသမၢဝဲဒီးစံးဝဲဒၣ်, ယတန့ၢ်ဘၣ်. အဝဲန့ၣ်သမၢဝဲနီၤ, တၢ်လၢပှၤကညီအလုၢ်အလၢ်န့ၣ်နီၤ, အဲၣ်ဒိးတဲဖျါထီၣ်ဝဲဒၣ်အတၢ်ဂံၢ်စၢ်ဘါစၢ်ဘၣ်နီၤ, ယတန့ၢ်ဘၣ် တဲဒၣ်နီၤ. အနီၢ်ကီၢ်န့ၣ်မ့ၢ်တဲဖျါထီၣ်လၢမ့ၢ်တၢ်သူၣ်မံသးမုာ် တၢ်သူၣ်ခုသးခုလီၤ. ဘၣ်ဆၣ်အဝဲတဲဝဲဒၣ်န့ၣ် တၢ်တန့ၢ်ဘၣ်နီၤ. ဒီးပကတဲတ့ၢ်မးနီၤ, ပကတဲတ့ၢ်မးဒ်လဲၣ်နီၤ, မ့ၢ်အပျံၤတၢ်အဃိလီၤ. ဒီးစံးဝဲဒၣ်, တမ့ၢ်မးမ့ၢ် တမ့ၢ်ဘၣ်, မ့ၢ်နနံၤလီၤ. ခီဖျိလၢအပျံၤတၢ်အဃိန့ၣ်နီၤ, အဝဲတစံးဆၢတၢ်ဘၣ်. အဝဲတဲဝဲဒၣ်, အဝဲတဲလံတၢ်နီၤ. ဒီးယွၤစံးဝဲဒၣ်, တၢ်လၢယကမၤတၢ်အံၤ, ယကပာ်ခူသူၣ်လၢစီၤအၤဘြၤဟၣ်, ဒီးစီၤအၤဘြၤဟၣ်ကကဲထီၣ်ပှၤကလုာ်ဖးဒိၣ်, ဒီးဆူၣ်ဝဲ, ဒီးကယဲၢ်ပှၤကညီလၢဟီၣ်ခိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢအပူၤကိးကလုာ်ဒဲးလီၤ. ပှၤကညီကယဲၢ် ပှၤကညီလၢဟီၣ်ခိၣ်ချၢန့ၣ် ကဘၣ်တၢ်ဆိၣ်ဂ့ၤလၢအပူၤ, ပမ့ၢ်ဘၣ်တဲန့ၣ် တၢ်ဆိၣ်ဂ့ၤလၢအပူၤလီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်စ့ၢ်ကီးတၢ်ဂ့ၢ်ဝဲန့ၣ်လီၤနီၤ, အဝဲကပာ်ခူသူၣ်ဧါ တဲဒၣ်နီၤ. လၢတၢ်န့ၣ်အဃိသတးဒီးန့ၣ် ပသ့ၣ်ညါလၢတၢ်ဂ့ၢ်ခဲအံၤတမံၤလီၤ. ဂ့ၢ်ဒ်အံၤ, ယသ့ၣ်ညါအီၤလၢအကမၤလိာ်, ယသ့ၣ်ညါအီၤလၢအကမၤလိာ်, ပကအကမၤလိာ်အဖိအလံၤ ဒီးအပှၤဟံၣ်ဖိလၢအလီၢ်ခံန့ၣ်လီၤ. ဒီးအဝဲသ့ၣ်ကပိာ်ယွၤအကျဲ, အဝဲသ့ၣ်ကပိာ်ယွၤအကျဲလီၤ, တဲဝဲဒၣ်နီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်စ့ၢ်ကီးတၢ်ဂ့ၢ်ဝဲအံၤလီၤ. ပသ့ၣ်ညါတၢ်ဖံးတၢ်မၤသ့ၣ်တဖၣ်လၢတၢ်မၤအသး, လၢတၢ်န့ၣ်အဃိသတးဒီးန့ၣ် ယွၤအကလူးန့ၣ်သ့ၣ်ညါဝဲ, ယွၤန့ၣ်သ့ၣ်ညါဝဲတၢ်ဂ့ၢ်တၢ်ခါအံၤလီၤ. ယွၤန့ၣ်သ့ၣ်ညါဝဲတၢ်ဂ့ၢ်တၢ်ခါအံၤလီၤ. လၢတၢ်န့ၣ်အဃိသတးဒီး ပကစံးလၢဖဲအံၤန့ၣ်, ဒီးပှၤကညီတဖၣ်န့ၣ် အဝဲန့ၣ်နီၤ, ဒီးယွၤစံးဝဲဒၣ်, မ့ၢ်စဒိၣ်ဒီးကမိရၤအကိာ် တၢ်ဒိၣ်ဝဲအါဝဲဒီး အတၢ်ဒဲးဘးယိာ်မး သတးဒီး ယကလဲၤလီၤ, ဒီးမ့ၢ်အမၤဝဲတုၤအလၢာ်ဖဲဒၣ်တၢ်ကိးလၢအဟဲဆူယအိၣ်အသိးဧါန့ၣ် ယကကွၢ်, ဒီးမ့တမ့ၢ်ဘၣ်ဒီး ယကသ့ၣ်ညါလီၤ. တၢ်ကိးစံးတၢ်န့ၣ် မနုၤတမံၤလဲၣ်. ပသ့ၣ်ညါလၢတၢ်ကိးစံးတၢ်န့ၣ်နီၤ, တၢ်ကိးပသူထီၣ် ပမ့ၢ်နီၤ, တၢ်တဲဖျါထီၣ်တၢ်ဂ့ၢ်တၢ်ကျိၤ ဘၣ်ဃးလၢ ဝ့ၢ်စဒိၣ်ဒီးကမိရၤအဂ့ၢ်အကျိၤန့ၣ် မ့ၢ်လီၤတံၢ်ဧါ, ပကလဲၤကွၢ်, ပကလဲၤကွၢ်လီၤတံၢ်တစဲးဖိ တဲဒၣ်. ဒီးပှၤကညီတဖၣ်န့ၣ် ဃၣ်ဒူချၢအသးဖဲန့ၣ် ဒီးလဲၤဝဲဆူစဒိၣ်လီၤ. မ့မ့ၢ်စီၤအၤဘြၤဟၣ်န့ၣ် ဆၢထၢၣ်ဒံးလၢယွၤအမဲာ်ညါလီၤ. ဒီးစီၤအၤဘြၤဟၣ်သုးဘူးအသးဒီးစံးဝဲဒၣ်, နကမၤဟးဂီၤပှၤတီပှၤလိၤစ့ၢ်ကီးဒီးပှၤတတီတလိၤန့ၣ်ဧါ. စီၤအၤဘြၤဟၣ်သံကွၢ်လံ. ဘၣ်မနုၤလဲၣ် အဖိဒိၣ်န့ၣ် အိၣ်ဖဲတၢ်လီၢ်ဝဲန့ၣ်, အဖိဒိၣ်အိၣ်ဝဲတၢ်လီၢ်ဖဲန့ၣ်အဃိသတးဒီးန့ၣ် အဝဲသံကွၢ်ဝဲနီၤ, မ့ၢ်နကမၤဟးဂီၤသပှၢ်ကတၢၢ်ဧါ, ပမ့ၢ်တဲနီၤ, မ့ၢ်နမၤဟးဂီၤသပှၢ်ကတၢၢ်ဧါ, ပှၤအဂ့ၤဒီးပှၤအၢ တဲဒၣ်နီၤ, ပှၤဂ့ၤဒီးပှၤအၢန့ၣ် နကမၤဟးဂီၤသပှၢ်ကတၢၢ်ဧါ. ဒီးဘၣ်တဘၣ်ပှၤတီပှၤလိၤ 50 ကအိၣ်ဝဲလၢဝ့ၢ်ပူၤလီၤ. ထဲ 50 နီၤ, 50 ကအိၣ်ဝဲဖဲလၢဝ့ၢ်ပူၤ, 50 န့ၣ် ကအိၣ်ဝဲလၢဝ့ၢ်ပူၤ, စီၤအၤဘြၤဟၣ်န့ၣ် ဃ့ကညး, ပကတဲတမံၤန့ၣ် ဃ့ကညးတၢ်မးနီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်ဃ့ကညးဝဲနီၤ. ဒီးပကတဲတမံၤ လၢဝ့ၢ်ပူၤလီၤ. နကမၤဟးဂီၤစ့ၢ်ကီးဒီး ဒီးတပျၢ်ဘၣ်အလီၢ်န့ၣ် ပှၤတီပှၤလိၤ 50 လၢအအိၣ်လၢအပူၤအဃိဘၣ်ဧါ. တၢ်သံကွၢ်ဝဲဒၣ်နီၤ. လၢတၢ်န့ၣ်အဃိသတးဒီး ပကြၢးဆိကမိၣ်တၢ်ဂ့ၢ်ခါအံၤလီၤ. ပကြၢးဆိကမိၣ်တၢ်ဂ့ၢ်ခါအံၤလီၤနီၤ. မ်နသုတမၤဒ်န့ၣ်တဂ့ၤ, အဝဲန့ၣ်စီၤအၤဘြၤဟၣ်အတၢ်ကတိၤမ့ၢ်နီၤ, မၤသံပှၤအတီအလိၤဒီးပှၤတတီတလိၤ, ဒီးပှၤပှၤအတီအလိၤဒ်ပှၤတတီတလိၤအသိးန့ၣ်, မ်တၢ်သုတမၤအသးဒ်န့ၣ်ဒီးနၤတဂ့ၤ. ပှၤလၢအစံၣ်ညီၣ်ဟီၣ်ခိၣ်ဒီဘ့ၣ်ညါတဂၤန့ၣ် ကမၤတၢ်တီတၢ်လိၤတမ့ၢ်ဘၣ်ဧါ. ပှၤလၢအစံၣ်ညီၣ်ဟီၣ်ခိၣ်ဒီတဖျၢၣ်တဂၤန့ၣ် ကမၤတၢ်တီတၢ်လိၤတမ့ၢ်ဘၣ်ဧါ, တဲဝဲဒၣ်နီၤ. စီၤအၤဘြၤဟၣ်န့ၣ်ထံၣ်တၢ်နီၤ, ကတိၤတၢ်သ့မးနီၤ ပှၤတဂၤ, ဒီးယွၤစံးဝဲဒၣ်, ယမ့ၢ်ထံၣ်န့ၢ်ပှၤအတီအလိၤ 50 လၢဝ့ၢ်စဒိၣ်အပူၤဒီး ယကပျၢ်, ယကပျၢ်အလီၢ်ဒီးဘ့ၣ်ညါလၢအဃိလီၤ. မ့ၢ်အိၣ်ထဲ 50 န့ၣ် တၢ်ကပျၢ်ဒီဘ့ၣ်ညါ, ဝ့ၢ်စဒိၣ်ဒီးကမိရၤအဝ့ၢ်ဒီဘ့ၣ်ညါ, လၢတနၤလၢပှၤ 50 အဃိန့ၣ်လီၤ. ဒီးစီၤအၤဘြၤဟၣ်စံးဆၢတၢ်ဒီးစံးဝဲဒၣ်, ကွၢ်ကွၢ်, ယပာ်ယသးလၢယကကတိၤတၢ်ဒီးကစၢ်, ဒီးယမ့ၢ်ဟီၣ်ခိၣ်အကမူၣ်ဒီးဖးဆါယဲလီၤ. ဘၣ်တဘၣ်ပှၤအတီအလိၤ 50 န့ၣ် ကစှၤလီၤယဲၢ်ဂၤလီၤ. အဂၤ 50 န့ၣ် ကစှၤလီၤယဲၢ်ဂၤ, ကစှၤလီၤယဲၢ်ဂၤ, နကမၤဟးဂီၤဝ့ၢ်ဒီဖျၢၣ်ညါလၢအဝဲယဲၢ်ဂၤအဃိဧါ, တၢ်ယဲၢ်ဂၤန့ၣ်အဃိဧါ, ပကတဲတမးနီၤ. ကဲ, ပကတဲတမးနီၤ. အဝဲဒၣ်, ဒီးစံးဝဲဒၣ်, ယမ့ၢ်ထံၣ်န့ၢ် 45 ဂၤဖဲန့ၣ်ဒီး, ယကမၤဟးဂီၤ, ယတမၤဟးဂီၤဘၣ်လီၤ. ယမ့ၢ်ထံၣ်န့ၢ် 45 ဂၤန့ၣ် ယတမၤဟးဂီၤဒံးဘၣ်, အဝဲန့ၣ်တၢ်မၤအသး, တမၤဟးဂီၤဒံးဘၣ်. ဒီးကတိၤတၢ်ဒီးအီၤ, ကဒီးတစုဒီးစံးဝဲဒၣ်, ဘၣ်တဘၣ်ယကထံၣ်န့ၢ်ပှၤ 40 ဖဲန့ၣ်လီၤ. အဂၤ 40, 40 ဖဲန့ၣ်, အဂၤ 40 ဖဲန့ၣ်လီၤ. မ့ၢ်ထံၣ်န့ၢ်အဂၤ 40 ဖဲန့ၣ်, အဂၤ 40 ဖဲန့ၣ်, ဒီးစံးဝဲဒၣ်, ယတမၤဘၣ်လၢပှၤ 40 အဃိဘၣ်လီၤ. ပှၤ 40 မ့ၢ်အိၣ်န့ၣ် တမၤဒံးဘၣ်, တမၤဟးဂီၤဒံးဘၣ်. ဒီးစံးဝဲဒၣ်, မ်ကစၢ်အသးသုတထီၣ်တဂ့ၤ, ဒီးယကကတိၤတၢ်လီၤ. ဘၣ်တဘၣ်, တၢ်ကထံၣ်န့ၢ်ပှၤ 30 ဖဲန့ၣ်လီၤ. ဘၣ်တဘၣ်န့ၣ်, တၢ်ကထံၣ်န့ၢ်ပှၤ 30 ဖဲန့ၣ်, ပှၤ 30 ဖဲန့ၣ်ဒီး ပကတဲတ့ၢ်မးလၢ ပှၤ 30 ဖဲန့ၣ်, ဘၣ်တဘၣ်ပှၤ 30 ဖဲန့ၣ်ဒီး, ဘၣ်သ့ၣ်သ့ၣ်ဒီး ပကတဲတ့ၢ်မးလၢ ပကစံးလၢတၢ်ဂ့ၢ်သ့ၣ်တဖၣ်အံၤနီၤ, မ့ၢ်ထံၣ်န့ၢ်ပှၤ 30 ဖဲန့ၣ်ဒီး ယတမၤဘၣ်လီၤ. ကစၢ်, ပကတဲနီၤမး, ပှၤကညီသၢဂၤန့ၣ်ကတိၤတၢ်, ဒီးကစၢ်ယွၤကတိၤတၢ်န့ၣ်နီၤ, တၢ်တမၤဘၣ်, မ့ၢ်ထံၣ် 30 န့ၣ် တၢ်တမၤလီၤ. ဒီးစံးဝဲဒၣ်ကွၢ်ကွၢ်, ယပာ်ယသးလၢယကကတိၤတၢ်ဒီးကစၢ်လီၤ. ဘၣ်တဘၣ်တၢ်ထံၣ်န့ၢ်ပှၤ 20 ဖဲန့ၣ်, ပှၤ 20, 50, 45, 40, 30, 20, 20 ဖဲန့ၣ်နီၤ, 20 န့ၣ်မ့ၢ် ကဲကဲ နကမၤ, 20 ဖဲန့ၣ်နီၤ, 30 ဘျီမ့ၢ်ထံၣ်န့ၢ်ဝဲဒၣ် 20 ဖဲန့ၣ် ယတမၤဘၣ်နီၤ, တဲဒၣ်နီၤ, ယတမၤဟးဂီၤဝဲန့ၣ်ဘၣ်. ဒီးစံးဝဲဒၣ်ကွၢ်ကွၢ်, ယပာ်ယသးလၢယကကတိၤတၢ်ဒီးကစၢ်လီၤ. ဘၣ်တဘၣ်တၢ်ကထံၣ်န့ၢ်ပှၤ 20 ဖဲန့ၣ်, 20 ဖဲန့ၣ်, 20 ဖဲန့ၣ် နကမၤ, 20 ဖဲန့ၣ်, ဒီးစံးဝဲဒၣ် ယတမၤဟးဂီၤဘၣ်လၢပှၤ 20 အဃိဘၣ်လီၤ. 20 စ့ၢ်ကီးတမၤဟးဂီၤဘၣ်နီၤ. ဒီးစံးဝဲဒၣ် မ်ကစၢ်သု သုတသးထီၣ်တဂ့ၤ, ဒီးယကကတိၤတၢ်ထဲအအံၤတဘီဧိၤလီၤ. ဘၣ်တဘၣ်တၢ်ကထံၣ်န့ၢ်ပှၤ 25 ဂၤ, ပှၤ 15 ဂၤဖဲန့ၣ်, ဒီးစံးဝဲဒၣ် ယတမၤဟးဂီၤဘၣ်လၢပှၤ 12 ဂၤအဃိဘၣ်. 12 ဂၤဖဲန့ၣ်, ဘၣ်တဘၣ် 12 ဂၤဖဲန့ၣ်နီၤ, 12 ဂၤအဃိဘၣ်, အဝဲတမၤဟးဂီၤစ့ၢ်ကီးဘၣ် 12 ဂၤဖဲန့ၣ်နီၤ, တမၤဟးဂီၤဘၣ်, တုၤယွၤကတိၤလိာ်အသး, ယွၤကတိၤလိာ်အသးဒီးစီၤအၤဘြၤဟၣ်ဝံၤဒီး လဲၤတၢ်တကီၢ်ခါလီၤ. ဒီးစီၤအၤဘြၤဟၣ်က့ၤက့ၤဝဲဆူအလီၢ်လီၤ. စီၤအၤဘြၤဟၣ်န့ၣ်နီၤ အိၣ်ဒီးတၢ်ကိၢ်တၢ်ဂီၤနီၤ, အဖိဒိၣ်အိၣ်ဖဲန့ၣ်, ဝ့ၢ်စဒိၣ်ဒီးကမိရၤကိပူၤန့ၣ်နီၤ, လၢတၢ်န့ၣ်အဃိဒီး အိၣ်ဒီးတၢ်ကိၢ်တၢ်ဂီၤ, ဒ်သိးဒီးကစၢ်ယွၤသုတမၤဟးဂီၤတဂ့ၤအဂီၢ်န့ၣ်နီၤ, အဝဲလဲၤဝဲ, အဝဲကတိၤတၢ်လၢဝ့ၢ်စဒိၣ်ဒီးကမိရၤအဘၢၣ်စၢၤ, ဘၣ်ဆၣ်သနာ်က့န့ၣ်, ဝ့ၢ်စဒိၣ်ဒီးကမီၤအကိာ်ပူၤန့ၣ် ပှၤ 80 ဂၤ မ့ၢ်တအိၣ်ဘၣ်, မ့ၢ်ဘၣ်တဲတီတီန့ၣ် ပှၤအဂၤ 10 နီၤ တအိၣ်ဘၣ်နီၤ, 20, 30, 40, 45, 50 တဲတဂ့ၤနီၤ, ဖဲ 80 ဂၤမးတအိၣ်ဘၣ်နီၤ. လၢတၢ်န့ၣ်အဃိသတးဒီး ပထံၣ်ဘၣ်လၢယွၤမၤစၢၤဝဲဒၣ်ဝ့ၢ်စဒိၣ်ကမီၤန့ၣ် ပှၤကညီအိၣ်ဝဲဒၣ်လွံၢ်ဂၤ, လွံၢ်ဂၤလီၤ. စီၤလိာ်ဒီးအမါ ဒီးအဖိမုၣ်ခံဂၤ လွံၢ်ဂၤလီၤနီၤ. ပှၤအတီအလိၤအိၣ်ဖဲန့ၣ်လွံၢ်ဂၤလီၤ. လၢတၢ်န့ၣ်အဃိသတးဒီးန့ၣ် ပသ့ၣ်ညါလၢ အဝဲအံၤန့ၣ်ကဟဲဒံးခါဆူညါတတီၤ တၢ်ကမၤအသးလၢဝ့ၢ်စဒိၣ်ဒီးကမီၤအဂ့ၢ်အကျိၤန့ၣ် ပကဖးလၢခံ, ပကတဲတ့ၢ်မးလၢ ပကဖးတ့ၢ်ဖဲအံၤတကုာ်လီၤ. မ့တမ့ၢ်ဘၣ်ဒီး ပဒိကနၣ်အီၤ မ့ၢ်တၢ်ကီတၢ်ခဲဧါ, သုမ့ၢ်အဲၣ်ဒိးထီထီန့ၣ် သု ထဲလီၤ message မ့ၢ်နီၤ, ထဲလီၤ message ဒီးတဲယၤလၢ ဖးမ့ၢ်ထီတစဲးဖိ အဖုၣ်ဘၣ်ဖုးနီၤ, ဒီးနသုကမံဒီးဒိကနၣ်စ့ၢ်ကီးန့ၣ် တဘၣ်ဂီၢ်ဖီဒ့ဘၣ်အဃိသတးဒီး သုတဲအသ့လီၤနီၤ, သုထဲလီၤ message ဒီး ဒီးသုကမၤန့ၢ်အီၤသပှၢ်ကတၢၢ်လီၤ. လၢတၢ်အဃိသတးဒီး မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးလၢပှၤဒိကနၣ်တၢ်ဖိ, ဒီးမ်ကစၢ်ယွၤအမဲာ်ကလဲၤတၢ်ဒီးသုန့ၣ်တက့ၢ်. တၢ်ဘျုးနီၤ, ထံၣ်လိာ်သးလၢလၢခံနီၤ, bye bye.